ဟါလၢအဂ့ၤ ဒီပုၢ်ဝဲၢ်သ့ၣ်, တဟါညါအံၤန့ၣ် ပကတဲဘၣ်ဃးဝဲဒၣ် တရူးကီၢ်ဒၣ်ဝဲအစိကမီၤဒိၣ်ထီၣ်ဝဲဒၣ်ဆံးအါလဲၣ်ဒီး ပကထိၣ်သတြီၤဝဲဒၣ်ဒီးကီၢ်အမဲရကၤန့ၣ်လီၤ. ဒီးနထံၣ်ဝဲဒၣ်လီၤနီၤ မဟါကတနံၤ လၢအမ့ၢ်ဒၣ် September ထီၣ် 3 သီ 2025 န့ၣ် တရူးကီၢ်မၤဝဲဒၣ် parade ဖးဒိၣ်နီၤ, ဒီးအဝဲသ့ၣ်မၤဝဲဒၣ် parade တခါအံၤလၢအပာ်ဖျါထီၣ်ဝဲဒၣ်သုးဂံၢ်ဘါဝဲန့ၣ်နီၤ, မ့ၢ်ဝဲဒၣ်လၢတၢ်သ့ၣ်နီၣ်ထီၣ်ဝဲဒၣ် ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤဝဲဒၣ် ဒီးပှဲၤထီၣ်ဝဲဒၣ်နံၣ် 80 ဒီးဘၣ်မနုၤဃိလၢတရူးကီၢ်ဒၣ်ဝဲန့ၣ် ဘၣ်မၤဝဲဒၣ်တၢ်သ့ၣ်နီၣ်ထီၣ်ဝဲဒၣ် ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအမုၢ်နံၤလဲၣ်. နမ့ၢ်ကွၢ်ဝဲဒၣ်ဟီၣ်ခိၣ်တၢ်ဒုးခံဘျီတဘျီအတၢ်စံၣ်စိၤန့ၣ် ထံကီၢ်လၢအဒိၣ်စိန့ၣ်မ့ၢ်ဝဲဒၣ်ကီၢ်အမဲရကၤ, Germany သ့ၣ် ဒ်သိးအဂ့ၢ်အကျိၤသ့ၣ်မ့ၢ်နီၤ, နကနၢ်ဟူဘၣ်အါဝဲဒၣ်လၢ Nazi Germany ဒီး ကီၢ်ယူရပၤ ထံကီၢ်သ့ၣ်တဖၣ်မ့ၢ်ဧါ. နတနၢ်ဟူကဲဆိဝဲဒၣ် ထံကီၢ်လၢ Asia ဘၣ်. ထံကီၢ်လၢ Asia ဒီးနကနၢ်ဟူဘၣ်ဒၣ် Japan တဘ့ၣ်လီၤ. ဘၣ်မနုၤဃိလဲၣ်, ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ် Japan တဝဲန့ၣ် မ့မ့ၢ်ထံကီၢ်ဆံးဆံးဖိတဘ့ၣ်ဒၣ်လဲာ်န့ၣ် အိၣ်ဝဲဒၣ်တၢ်ပညိၣ်ဖးဒိၣ်လၢ ကပၢဝဲဒၣ်ဟီၣ်ခိၣ်ဒီဘ့ၣ်လီၤ. ဒီး Japan ဒုးန့ၢ်ဝဲဒၣ်ထံကီၢ်ဖးအါညါ, ဒုးန့ၢ်စ့ၢ်ကီးဝဲဒၣ် တရူးကီၢ်န့ၣ်လီၤ. ဒီး Japan ပၢဝဲဒၣ်တရူးကီၢ်ဃိးနံၣ်ညါ, ဒီးတၢ်ဃိးနံၣ်တဝဲန့ၣ်နီၤ ပၢဝဲဒၣ်လၢ fascism နီၤ, fascism နီၤ, စံးတၢ်န့ၣ်လၢတၢ်ပၢဆူၣ်ပၢစိတဝဲ, ဒီး နမ့ၢ်ကွၢ်ဘၣ်ဝဲဒၣ် တရူးအတၢ်ဂီၤမူ လၢအဒိက့ၤဘၣ်ဃးဝဲဒၣ်လၢ Japan ပၢအဆၢကတီၢ်န့ၣ်နီၤ, လီၤဂာ်ဝဲဒၣ်ဒ်သိးလၢ Japan ပၢဝဲဒၣ်ကီၢ်ပယီၤအဆၢကတီၢ်ဒ်န့ၣ်, အဝဲသ့ၣ်န့ၣ်နီၤ မၤဝဲဒၣ်တၢ်စုဆူၣ်ခီၣ်တကးနီၤ, ဒီးဆီၣ်ဘံၣ်ဆီၣ်ဘၢဝဲဒၣ်နီၤ ပှၤတရူးဖိသ့ၣ်တဖၣ်. အဃိန့ၣ်တရူးန့ၣ်နီၤ ဘၣ်ဒုးဝဲဒၣ် Japan စ့ၢ်ကီးလီၤနီၤ. ဒီးအဝဲသ့ၣ်ဒုးဖျိးဝဲဒၣ် Japan နီၤ, ဒုးဖျိးဝဲဒၣ် Japan န့ၣ်နီၤ တရူးသုးမုၢ်သံၣ်ဘိသံဒီဒူၣ်, ဒ်န့ၣ်အသိးန့ၣ် တရူးထံဖိကီၢ်ဖိသံဝဲဒၣ်ဒီဒူၣ်စ့ၢ်ကီးလီၤ. ဒီးလၢလါ September 3 သီ 2025 နံၣ်လၢအဝဲသ့ၣ်မၤဝဲဒၣ်နီၤ တၢ်သ့ၣ်နီၣ်ထီၣ်က့ၤဝဲဒၣ် ဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီကတၢၢ်ဝဲဒၣ်ပှဲၤထီၣ်အနံၣ် 80 ဝဲန့ၣ်န့ၣ် အဝဲသ့ၣ်မၤလၤကပီၤစ့ၢ်ကီးဝဲဒၣ် သုးလီၢ်လံၤနီၤ veterans နီၤ သုးလီၢ်လံၤလၢအဒုးတ့ၢ်တၢ် လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီသ့ၣ်တဖၣ်, တရူးအကီၢ်ခိၣ် Xi Jinping တဝဲန့ၣ်နီၤ မၤလၤကပီၤဝဲဒၣ်. ဒီးတကတီၢ်ဃီတဝဲန့ၣ်နီၤ တၢ်ကစီၣ်ဘၣ်ဃးဝဲဒၣ်လၢတရူးမၤဝဲဒၣ် မုၢ်နံၤဝဲန့ၣ်န့ၣ်နီၤ ဒိၣ်စိဝဲဒၣ်လၢတၢ်ကစီၣ်သန့ လၢဟီၣ်ခိၣ်ဒီဘ့ၣ် တုၤခဲအံၤဒ်လီၤ. တုၤခဲအံၤဒ်လီၤ နမ့ၢ်ကွၢ်ဝဲဒၣ်တၢ်ကစီၣ်သန့သ့ၣ်တဖၣ်န့ၣ်နီၤ အဝဲသ့ၣ်တဲဘၣ်ဃးဝဲဒၣ်လၢ တရူးတဝဲပျးထီၣ်ဝဲဒၣ်အသုးအဂံၢ်အဘါတၢ်စိကမီၤအတၢ်စုကဝဲၤသ့ၣ်တဖၣ်န့ၣ် တကးဒံးဘၣ်န့ၣ် ဘီမုၢ်သ့ၣ်တဖၣ်နီၤ nations ထံကီၢ်သ့ၣ်တဖၣ် လၢတရူးအကီၢ်ခိၣ် Xi Jinping ကွဲးမုာ်ဝဲဒၣ်ဒီးဟဲဝဲဒၣ် ဒီဒူၣ်ညါ, ဒီးလၢအကျါန့ၣ် အလီၤစဲဝံစါန့ၣ် Vladimir Putin ဒီး Kim Jong Un မ့ၢ်ဧါ လၢအမ့ၢ်ဒၣ် North Korea အကီၢ်ခိၣ်, ဒီး ကီၢ် India အကီၢ်ခိၣ် Modi ပာ်စ့ၢ်ကီးဝဲဒၣ်န့ၣ်လီၤ. ဒီးဘၣ်မနုၤဃိလၢ ပှၤစဲဝံစါဝဲဒၣ်သ့ၣ်တဖၣ်န့ၣ်လဲၣ်နီၤ တရူးဒီးအမဲရကၤပြၢလိာ်ဝဲဒၣ်သးတၢ်စိကမီၤန့ၣ်နီၤ ဖးယံာ်လံ လၢ တရူးအကီၢ်ခိၣ်လၢအမံၤမ့ၢ်ဧါ Mao Zedong ပၢတၢ်အစိၤ, Mao Zedong တဝဲန့ၣ်နီၤ အဝဲအဲၣ်ဒိးမၤဒိၣ်ထီၣ်လဲၢ်ထီၣ်ဝဲဒၣ်တရူးကီၢ်တဝဲနီၤ, ဒီးလၢအတၢ်ဖျဲဖီခိၣ်တဝဲန့ၣ်နီၤ အဝဲတၢ်ဖျဲအဃိန့ၣ် ပှၤတရူးသံစ့ၢ်ကီးဝဲဒၣ်လၢအကီၢ်ကွဲၢ်ညါ ဒီးတၢ်သ့ၣ်တဖၣ်န့ၣ်ကဲထီၣ်ဝဲဒၣ်ဒ်လဲၣ်န့ၣ်နီၤ, ယတဲပၠးဝဲဒၣ်သုတဆီဆီခဲက ဒီးခဲအံၤန့ၣ်နီၤ ပကွၢ်ဝဲဒၣ်ဘူးကတၢၢ်တဝဲနီၤ လၢတရူးကီၢ်မၤဝဲဒၣ်နီၤ parade ဒီးမုၢ်တနံၤန့ၣ်လၢအကွဲးမုာ်ဝဲဒၣ်နီၤ လီၤဆီဒၣ်တၢ် Vladimir Putin ဒီး Kim Jong Un တဝဲန့ၣ်နီၤ အဝဲန့ၣ် ထိၣ်ဟူးထိၣ်ဝါထီၣ်ဝဲဒၣ် Donald Trump နီၤ, ဒီးနကကွၢ်ဝဲဒၣ် video တခါအံၤနီၤ. Video တခါအံၤန့ၣ် ဘၣ်တၢ်တ့ဝဲဒၣ်လၢ AI လီၤနီၤ, Kim Jong Un, Xi Jinping ဒီး Vladimir Putin ပိာ်လိာ်သးခံနီၤ, ဒီး Donald Trump ကွၢ်လၢတၢ်ကပၤန့ၣ်န့ၣ်နီၤ အ jealous ဝဲဒၣ်နီၤ, အ jealous ဝဲဒၣ်နီၤ, လီၤဂာ်ဝဲဒၣ်လၢပထီၣ်ဒံကၠိအဆၢကတီၢ်န့ၣ်ဧါ, ပှၤတဂၤလၢပဆိကမိၣ်လၢအကဲပ best friend ပထံၣ်အီၤလၢပှၤဂၤန့ၣ် ပသးတမုာ်ဘၣ်မ့ၢ်ဧါနီၤ, ယထံၣ်ဝဲဒၣ် Donald Trump jealous ဝဲန့ၣ်နီၤ, ယမိၣ်သးနံၤနီၤ, ဒီး Donald Trump jealous ဝဲဒၣ်သပှၢ်တၢၢ်ဧါနီၤ, ပကွၢ်စၢ်ဝဲနီၤ. ယဆိကမိၣ်ဒ် Donald Trump ဒ် အသးဖိကိၢ်ကွံာ်ထီၣ်သပှၢ်တၢၢ်လီၤ. ဘၣ်မနုၤဃိလဲၣ်နီၤ, အဝဲတဲဝဲဒၣ်လၢ Vladimir Putin နီၤ, Russia, North Korea ဒီး China တဝဲန့ၣ် တဲဒၣ်တၢ်ကူၣ်ထီၣ်ဒၣ်လၢ အမဲရကၤဖီခိၣ်မ့ၢ်ဧါနီၤ, တဲဒၣ်ဒ်န့ၣ်. ဒီးဘၣ်ဃးဝဲဒၣ်လၢ Donald Trump တဲဒ်န့ၣ်န့ၣ်နီၤ, Vladimir Putin အီၤဒ်န့ၣ်နီၤ, ပကတဲတၢ်လဲၣ် တဲလီၤဘၢက့ၤဒၣ်နီၤ, တဲဒၣ်လၢ တၢ်အမဲရကၤအကီၢ်ခိၣ်န့ၣ် အတဲလီၤနံၤတၢ်သ့မုၢ်ဃ့လီၤ. ဒီးတၢ်လၢအဂၤလၢအဝဲသ့ၣ်တဲဝဲဒၣ်အကျါန့ၣ်နီၤ, ပၣ်ဃုာ်စ့ၢ်ကီးဝဲဒၣ်လၢ Vladimir Putin ဒီး Xi Jinping ဒီး North Korea အကီၢ်ခိၣ် Kim Jong Un ဖဲလၢအပိာ်လိာ်သးခံဒီး အဝဲသ့ၣ်ကတိၤတၢ်ခါန့ၣ်နီၤ, တဲဒၣ် အဝဲသ့ၣ်ကအဲၣ်ဒိးအိၣ်မူဝဲဒၣ်တုၤလၢအနံၣ် 150 နီၤ. တဲဒၣ်လၢတဘျီညါအံၤန့ၣ်နီၤ, နသးနံၣ် 70 န့ၣ် လီၤဂာ်ဒ်သိးဒၣ်ဖိသၣ်ဒံးလီၤနီၤ. ဖိသၣ်န့ၣ်နီၤ တဲဒၣ်လၢ တၢ်လဲၤထီၣ်လဲၤထီဒီးပှၤမၤဒၣ် medical transplant မ့ၢ်နီၤ, ဒ်သိးပှၤသးဖျၢၣ်သ့ၣ်န့ၣ် ပှၤဖၢနုာ်က့ၤလၢဖိသၣ်သးဖျၢၣ်သ့ၣ်သ့မ့ၢ်ဧါနီၤ, ဒီးပှၤမၤ surgery ဒ်န့ၣ်သ့အကလုာ်ကလုာ် implant မ့ၢ်နီၤ, ဒ်န့ၣ်သ့အကလုာ်ကလုာ်န့ၣ်နီၤ, တဲဒၣ်လၢ နအိၣ်မူတုၤဝဲဒၣ်လၢ 150 သ့နီၤ. အဃိန့ၣ်လီၤဂာ်လၢနီၤ ပှၤသၢဂၤအံၤန့ၣ်နီၤ ကကဲဝဲဒၣ် BFF နီၤ, best friend forever နီၤ, best friend forever နီၤ. အဃိန့ၣ် အဲၣ်ဒိးအိၣ်မူဝဲဒၣ်တုၤလၢအနံၣ် 150 နီၤ. Vladimir Putin န့ၣ် အဲၣ်ဝဲဒၣ်တၢ်စိကမီၤလီၤ. ဒီး Kim Jong Un အဲၣ်တၢ်စိကမီၤဒိၣ်ဒိၣ်ဂၤတစဲးမ့ၢ်ဧါနီၤ. ဒီး Xi Jinping န့ၣ်နီၤ အဝဲကဲဝဲဒၣ်တရူးအကီၢ်ခိၣ်န့ၣ် အိၣ်ဝဲဒၣ်ပှဲၤနံၣ်လံလဲၣ်. ပကွၢ်စၢ်ဝဲထံၣ်နီၤ, ပှၤတဂၤန့ၣ်ကဲကီၢ်ခိၣ်တမီၣ်ဒံးဘၣ်နီၤ. How long Xi president နီၤ, အဝဲန့ၣ်ကဲဝဲဒၣ်ကီၢ်ခိၣ်န့ၣ် အိၣ်ဝဲဒၣ်အနံၣ် 12 နံၣ်လံနီၤ, 12 နံၣ်လံ. အဃိသတးန့ၣ် တဲဒၣ်လၢ 2018 ဖဲန့ၣ်တဝဲန့ၣ်နီၤ, အဝဲထုးသံကွံာ်ဝဲဒၣ်တၢ်ဘျၢလၢ အလ့မ့ၢ်ဃာ်ဝဲဒၣ်ပှၤတဂၤကဲကီၢ်ခိၣ်န့ၢ်ဝဲဒၣ်ပှဲၤနံၣ်ပှဲၤနံၣ်နီၤ. အဃိသတးန့ၣ်နီၤ တဲဒၣ်လၢအဝဲန့ၣ် အဝဲတဝဲန့ၣ်နီၤ အကဲဝဲဒၣ်ပှၤတဂၤလၢ အစိကမီၤဒိၣ်ဒိၣ်မးနီၤ, ဒီးကဒိၣ်စဲဃဲနီၤ, နကဲညါကီၢ်ခိၣ် 12 နံၣ်ညါလံမ့ၢ်ဧါနီၤ. အမဲရကၤန့ၣ်နီၤ တ term န့ၣ် 4 နံၣ် 4 နံၣ်လီၤမ့ၢ်နီၤ. အဃိသတးန့ၣ် လီၤဂာ်သပှၢ်တၢၢ်လၢ Vladimir Putin နီၤ, Xi Jinping ဒီး Kim Jong Un နီၤ အဲၣ်ဒိးအိၣ်မူဝဲဒၣ်အယံာ်အထီနီၤ, လၢ ကပၢဘၣ်တၢ်ယံာ်ယံာ်ထီထီနီၤ, တၢ်စိကမီၤကအိၣ်ဝဲဒၣ်လၢအစုပူၤယံာ်ထီထီအယဲနီၤ. အဃိသတးန့ၣ် လၢအစံးကတိၤတၢ်ဒ်အဖီခိၣ်န့ၣ် မ့ၢ်အတ့ထီၣ်ပာ်စၢၤလံဝဲဒၣ်နီၤ, ပတဲဒ်လဲၣ်, တၢ်လၢအဘၣ်ဃးဝဲဒၣ်လၢ medical တကပၤလံဟီဧါနီၤ, အတၢ်ဖျဲအိၣ်ဘၣ်စၢၤလံဟီဧါနီၤ, ယအဲၣ်ဒိးစံးတၢ်န့ၣ်နီၤ. အဃိန့ၣ် ပကကွၢ်သၢနီၤ, Vladimir Putin ကအိၣ်မူဝဲဒၣ်ပှဲၤနံၣ်လဲၣ်နီၤ, Xi Jinping ကအိၣ်မူဝဲဒၣ်ပှဲၤနံၣ်လဲၣ်နီၤ. Xi Jinping န့ၣ် အဝဲအိၣ်ဖျဲၣ်ဝဲဒၣ်လၢ 1953 မ့ၢ်နီၤ. အဃိသတးန့ၣ် ခဲခဲအံၤဒ်န့ၣ် ကအိၣ်ဝဲဒၣ်ပှဲၤနံၣ်လဲၣ်. Xi Jinping ကအိၣ်ဝဲဒၣ်လၢ ကွၢ်စးနီၤ, 72 နံၣ်လံနီၤ. အဃိသတးန့ၣ် Xi Jinping 72 နံၣ်, Vladimir Putin 72 နံၣ်နီၤ. အဝဲန့ၣ် Donald Trump န့ၣ် 79 နံၣ်နီၤ. မ့မ့ၢ်ဝဲဒၣ်လၢ Kim Jong Un န့ၣ်နီၤ, Kim Jong Un န့ၣ် ဆိကမိၣ်အညါစၢ်နီၤ 41 နံၣ်နီၤ. Kim Jong Un ဒၣ်ယၤဒ်ပုၢ်တဂၤဝဲၢ်တဂၤလီၤ မ့ၢ်ဘၣ်တဲန့ၣ်နီၤ. အဃိသတးန့ၣ် ပကခိးကွၢ်သၢနီၤ, ပှၤဒူၣ်န့ၣ် လီၤဆီဒၣ်တၢ် Vladimir Putin ဒီးအဖျါဖးစၢ်ညါမ့ၢ်က့နီၤ, Vladimir Putin န့ၣ် အတဖျါဒ်သိးပှၤ 72 နံၣ်ဘၣ်. ကစၢ်ဧၢနီၤ, ယၤယအိၣ် 30 ဘျဲၣ်မးန့ၣ်နၤ ယယီၢ်ဒ့ ယီၢ်ကွၢ်ဆါနီၤ, လီၤဂာ်လၢ ယယီၢ်ဒ့တဘိန့ၣ် အိၣ်အနံၣ် 80 လံဒီး Vladimir Putin အိၣ် 72 နံၣ်နီၤ, အတဖျါပှၢ်ထဲန့ၣ်ဘၣ်နီၤ, နာ်က့အဝဲ exercise ယံၤနီၤ. ဒီး Xi Jinping န့ၣ် အိၣ် 72 နံၣ်နီၤ, အလီၤဂာ်ဘၣ်ယၤလၢပှၤ 50 ဘျဲၣ်ထံၣ်ဧါ. ဒီး Donald Trump န့ၣ် 79 နံၣ်နီၤ, 80 ကပှဲၤလီၤနီၤ, ခဲမိၣ်နံၣ်န့ၣ် အပှဲၤ 80 လီၤထံၣ်ဧါ. အဃိန့ၣ် အဝဲကပၢတၢ်တုၤလၢအသးနံၣ် 82 နံၣ် 83 နံၣ်ထဲန့ၣ်မ့ၢ်နီၤ, တၢ်လွံၢ်နံၣ်မ့ၢ်ဧါနီၤ. အဃိန့ၣ် ပကကွၢ်စၢ်ဝဲ မတၤကသံဆိလဲၣ်နီၤ. ကဲ ဒီပုၢ်ဝဲၢ် ပကွၢ်စၢ်ဝဲတရူးကီၢ်ဒီး အမဲရကၤနီၤ, ထံကီၢ်ခံဘ့ၣ်ဝဲအံၤန့ၣ်နီၤ, ဘၣ်ဃးဝဲဒၣ်လၢဟီၣ်ခိၣ်ချၢနီၤ, ranking န့ၣ် အပတီၢ်အိၣ်ဝဲဒၣ် ထံအါလဲၣ်နီၤ. အဆိကတၢၢ်န့ၣ်နီၤ တၢ်လၢတရူးကီၢ်န့ၣ်နီၤ နဆိကမိၣ်ကလီကလးတသ့ဘၣ်နီၤ. တရူးကီၢ်ဝဲအံၤန့ၣ် အိၣ်သူၣ်လီၤသးအိၣ်ပှဲၤနံၣ်လံလဲၣ် နသ့ၣ်ညါ 4000 years နီၤ, ကအါဒိၣ်န့ၢ်ဒံးအနံၣ် 4000 ဒံး ဘၣ်ဆၣ်ဒီးတၢ်စံၣ်စိၤတဲစိၤဒီး ဒ်သိးအတၢ်ဆဲးတၢ်လၤဒိၣ်စိန့ၣ်နီၤ အနံၣ် 4000 နီၤ. နဆိကမိၣ်ဆံးတရူးသ့ဘၣ်နီၤ, ပအိၣ်လၢကီၢ်ပယီၤခါန့ၣ်နီၤ ပဖိသၣ်ခါန့ၣ် ကီၢ်ပယီၤဖီၣ်ရၣ်နီၤ, တရူးကီၢ်လဲၤထီၣ်လဲၤထီရၣ်လံဖဲန့ၣ်ခါန့ၣ်ယါနီၤ, လၢအဝဲန့ၣ် 1990 ဖဲန့ၣ်ယါ, တရူးကီၢ်လဲၤထီၣ်လဲၤထီဖးဒိၣ်ညါလံနီၤ. မ့မ့ၢ်ကီၢ်အမဲရကၤန့ၣ် အိၣ်သူၣ်လီၤသးပှဲၤနံၣ်လဲၣ် စးထီၣ်လၢ United States လီၤနီၤ, ပတဒွးလၢအဝဲန့ၣ် ပှၤထူလံၤဖိအစိၤဘၣ်. စးလၢ United States ကဲထီၣ်န့ၣ် အိၣ်ဒံးလီၤဒၣ်အနံၣ် 249 နံၣ်ဒံးလီၤ. အဃိန့ၣ် နမ့ၢ်ထိၣ်သတြီၤဝဲဒၣ် United States လၢအနံၣ်အိၣ် 249 နံၣ်ဒီး China လၢအနံၣ်အိၣ် 4000 န့ၣ်နီၤ, အဝဲန့ၣ် အမဲရကၤန့ၣ် ကကဲဒၣ်လၢအလံၤလီၤနီၤ, ကဘၣ်ကိးဝဲဒၣ်အဝဲန့ၣ် China လၢဖုဖးဒိၣ်ဒံးအီၤနီၤ. ကဲ, တၢ်လၢတရူးကီၢ်န့ၣ်နီၤ, အဝဲသ့ၣ်ကွၢ်ဆၢၣ်မဲာ်ဝဲဒၣ်နီၤ, တၢ်ကီတၢ်ခဲသ့ၣ်အိၣ်စ့ၢ်ကီးလီၤ. ဘၣ်ဆၣ်ဒီးအထံကီၢ်တဝဲန့ၣ် ထုးထီၣ်ကွံာ်ဝဲဒၣ်အီၤလၢတၢ်ဖှီၣ်တၢ်ယာ်, ဒီးတုၤဒၣ်လဲာ်လၢမၤလဲၤထီၣ်လဲၤထီဝဲဒၣ်လၢအပတီၢ်လၢအထိၣ်ဖံးဘၣ်ခိၣ်လၢကီၢ်အမဲရကၤန့ၣ်န့ၣ်နီၤ, နဆိကမိၣ်ဆံးတသ့ဘၣ်နီၤ. အဃိသတးန့ၣ်နီၤ, နထံၣ်ဝဲဒၣ် military parade န့ၣ် ဒီပုၢ်ဝဲၢ်နီၤ, ယထံၣ်ဝဲဒၣ်လၢ comment သ့ၣ်တဖၣ်ဒ်အါတက့ၢ်ဒ်ဝဲတဲ အမဲရကၤဒ် ပာ်ခူသူၣ်ဝဲဒၣ်စံမ့ၢ်လီၤနီၤ, အဝဲန့ၣ် အမဲရကၤအဂံၢ်ဘါဆူၣ်ဒိၣ်ဒံးဒံးဘၣ်နီၤ. မ့ၢ်အမဲရကၤအဂံၢ်ဘါကဆူၣ်ဒိၣ်သ့ၣ်သ့ၣ်နီၤ, ဘၣ်ဆၣ်ဒီးတရူးန့ၣ် တအိၣ်လၢအမဲရကၤအလီၢ်ခံဖးယံာ်ညါဘၣ်နီၤ, ဒီးကနၣ်တအိၣ်လၢအမဲရကၤအလီၢ်ခံဖးယံာ်ညါဘၣ်န့ၣ်နီၤ, ကွၢ်လၢဖဲအံၤနီၤ ပကွၢ်ဆိဝဲဒၣ်လၢထံကီၢ်တဘ့ၣ်အံၤ တၢ်လဲၤခီဖျိတစဲးဖိလီၤ, လၢအရ့ဒိၣ်နီၤ. လၢ 1959 ဒီး 1961 ဖဲန့ၣ်နီၤ, တၢ်သၢနံၣ်အတီၢ်ပူၤန့ၣ်နီၤ, တရူးကီၢ်တဝဲန့ၣ် ကွၢ်ဆၢၣ်မဲာ်ဘၣ်ဝဲဒၣ် တၢ်သးဝံၣ်လီၤဒိဖးဒိၣ်နီၤ. ဒီးတၢ်သးဝံၣ်လီၤဒိတခါအံၤန့ၣ်နီၤ, ခီဖျိလၢ Mao Zedong တဝဲန့ၣ်နီၤ, အဝဲ ဒုးအိၣ်ထီၣ်ဒၣ် system တခါလၢဒ်သိးအထၢဝဲဒၣ် တၢ်ခိတၢ်သွဲလၢအမ့ၢ်ဒၣ်ဃုဘ့ၣ်ဃုသးအါတလၢတဝဲနီၤ, ဒီးပှၤထူစံာ်ဖိတၢ်ဖိသ့ၣ်တဖၣ်န့ၣ်နီၤ, ပတဲဒ်လဲၣ် အဝဲသ့ၣ် အဘုအဟုတဂ့ၤသ့ၣ်တဖၣ်နီၤ, ဒီးတၢ်သးဝံၣ်လီၤဒိအိၣ်ထီၣ်ဝဲဒၣ်မ့ၢ်နီၤ, တၢ်သးဝံၣ်လီၤဒိအိၣ်ထီၣ်ဝဲဒၣ်ဖဲဖဲန့ၣ်န့ၣ် ပှၤတရူးဖိသံဝဲဒၣ်ဆံးအါလဲၣ်နသ့ၣ်ညါ, ပတဲဒၣ်လၢ ကအိၣ်ဝဲဒၣ်လၢအါန့ၢ်ဒံး 15 ကကွဲၢ်ညါဒံး, 50 million ညါဒံးနီၤ. ဒီးနဆိကမိၣ်စၢ်ကွၢ် ထံကီၢ်တဘ့ၣ်လၢတၢ်သးဝံၣ်လီၤဒိအိၣ်တဘၢဘၢညါ ပှၤဘၣ်သ့ၣ်ညါလၢ 15 ကကွဲၢ်တုၤလၢကကွဲၢ် 50 ထဲန့ၣ်န့ၣ် ထုးထီၣ်က့ၤဝဲဒၣ်အသးလၢတၢ်ဖှီၣ်တၢ်ယာ်အံၤလၢကျဲဒ်လဲၣ်မ့ၢ်ဧါနီၤ. အဃိသတးန့ၣ် တၢ်လၢပှၤတရူးသ့ၣ်တဖၣ်န့ၣ် တအိၣ်လၢပှၤလီၢ်ခံဘၣ်နီၤ. နကွၢ်စၢ်ပဝဲပှၤကညီဖိသ့ၣ်န့ၣ်နီၤ, ပဟဲတုၤဝဲဒၣ်လၢအမဲရကၤန့ၣ်နီၤ, နမ့ၢ်ထိၣ်တြီၤဝဲဒၣ်လၢပမၤ business မ့ၢ်ဂ့ၤ, ဒီးနမ့ၢ်ထိၣ်တြီၤဝဲဒၣ်လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤန့ၣ်နီၤ, တရူးသ့ၣ်တဖၣ်န့ၣ်နီၤ, လဲၤလၢပမဲာ်ညါန့ၣ် အခါလၢအကယၤလံမ့ၢ်ဧါနီၤ, အခီၣ်ခါလၢအကယၤလံ ယအဲၣ်ဒိးစံးနီၤ. တၢ်လၢပှၤတရူးသ့ၣ်တဖၣ်န့ၣ် discipline နီၤ, အဝဲသ့ၣ်န့ၣ်နီၤ control လီၤအသးနီၤ, ဒီးအဝဲသ့ၣ်တဖၣ်န့ၣ် ဃံးလီၤအသးသ့ဒိၣ်မး, အိၣ်မူဝဲဒၣ်နီၤ, ဃံးဃံးဃီၣ်ဃီၣ် အဝဲသ့ၣ်န့ၣ် က့န့ၢ်အီပူၤပူၤ က့န့ၢ်လဲၤပှ့ၤကါသီလီၤနီၤ, တရူးသ့ၣ်တမၤဒ်န့ၣ်ဘၣ်နီၤ, အဝဲသ့ၣ်ဟဲတုၤအမဲရကၤန့ၣ်နီၤ, အဝဲသ့ၣ်လူၤမၤလိတၢ်နီၤ, တကးဒံးဘၣ်န့ၣ် မၤ business နီၤ, အဝဲသ့ၣ်အက့မ့ၢ်န့ၢ်န့ၣ် စူးဃာ်စူးဃာ်စူးဃာ်နီၤ, တရူးလၢညါအံၤသိးကီၢ်တဂၤန့ၣ်ဧါနီၤ, အဟဲတုၤသီအမဲရကၤန့ၣ်နီၤ, တၢ်မနုၤမးတအိၣ်ဘၣ်နီၤ, လဲၤထီၣ်ဒီး ESL မး တဲပျး တၢ်ဟးနီၣ်စၢၤဒၣ်ပှၤ limousine နီၤ, အနီၣ်ဝဲဒၣ် limousine 2 နံၣ်န့ၣ် စူးဃာ်ဝဲဒၣ်က့ အကစၢ်ပှ့ၤန့ၢ်အီၤတခိၣ်နီၤ, 5 နံၣ်န့ၣ် အကစၢ် limousine အိၣ်ဝဲဒၣ်သၢခိၣ်နီၤ, ဒီးအနံၣ်ဆံန့ၣ် အ limousine company နီၤ, အ limousine အိၣ်ဒီဒူၣ်နီၤ, အကဲထီၣ်ဝဲဒၣ်သထ့ဖးဒိၣ်လံနီၤ, ပဟဲအိၣ်ပှဲၤနံၣ်လံလဲၣ်နီၤ, ယတတဲပှၤဂၤဘၣ်ယၤလီၤနီၤ, နါဃါသံဒ်လီၤနီၤ, အဃိန့ၣ်နီၤ ယအဲၣ်ဒိးစံးတၢ်န့ၣ်နီၤ, ဖဲဖဲအံၤန့ၣ် ပကကွၢ်ဝဲဒၣ်ပှၤတရူးဖိသ့ၣ်တဖၣ်အ character နီၤ, အလုၢ်အလၢ်သကဲးပဝးနီၤ, တၢ်လၢပကြၢးဟံးန့ၢ်ဝဲဒၣ်နီၤ, ဒီးလၢ 1979 တုၤလၢ 2015 ဖဲန့ၣ်န့ၣ်နီၤ, တရူးအိၣ်ဝဲဒၣ်ဒီး one child policy ကဒီးနီၤ, one child policy စံးတၢ်န့ၣ်နီၤ, တရူးပဒိၣ်တဝဲန့ၣ်နီၤ, ဘၣ်ယိၣ်ဝဲဒၣ်လၢအထံဖိကီၢ်ဖိနီၣ်ဂံၢ်တဝဲန့ၣ်နီၤ, ကအါထီၣ်တလၢဘၣ်ဖုး တုၤလၢအလုၢ်အီၣ်ဝဲဒၣ်တန့ၢ်ဘၣ်နီၤ, ဒီးတၢ်လၢ population န့ၣ် မ့ၢ်အါတလၢနလုၢ်အီၣ်တန့ၢ်ဘၣ်နီၤ, ဘၣ်ယိၣ်ဝဲဒၣ်, အဃိသတးန့ၣ်နီၤ အဝဲသ့ၣ်ထုးထီၣ်ဝဲဒၣ်တၢ်ဘျၢလၢ နီၢ်ဒီမါဝၤန့ၣ်နီၤ ဟံၣ်ဖိန့ၢ်ဒၣ်ထဲတဂၤလီၤနီၤ, ဒီးတရူးသ့ၣ်တဖၣ်န့ၣ်နီၤ, တုၤလၢ 2015 န့ၣ်နီၤ, စးလၢ 1979 တုၤလၢ 2015 န့ၣ်နီၤ, တရူးဒီမါဝၤန့ၣ် အဖိတဂၤတဂၤတဂၤလဲၤလဲၤလီၤနီၤ, တဂၤတဂၤလဲၤလဲၤလီၤနီၤ. ဒီးဘၣ်ဆၣ်ဒီးနီၤ လၢအဝဲန့ၣ် အဝဲသ့ၣ်ထုးထီၣ်ဝဲဒၣ် policy ဒ်အံၤန့ၣ် ထံၣ်ဝဲဒၣ်လၢအဘၣ်ဒိဝဲဒၣ်နီၤ, ဘၣ်မနုၤဃိလဲၣ်, ပိာ်မုၣ်ပိာ်ခွါအနီၣ်ဂံၢ်တဝဲန့ၣ်နီၤ ဖျဲၣ်ခံလိာ်သးဖးအါညါ, ပိာ်ခွါအနီၣ်ဂံၢ်အါတလၢ ပိာ်မုၣ်အနီၣ်ဂံၢ်စှၤ. လၢတၢ်န့ၣ်အဃိန့ၣ်နီၤ သုနၢ်ဟူဧါလၢကီၢ်ဆၢန့ၣ်နီၤ ပှၤဖီၣ်ပှၤပိာ်မုၣ် ပှၤလဲၤဆါအီၣ်လၢတရူးကီၢ် လဲၤကဲတရူးမါန့ၣ်ဧါ, ခီဖျိလၢတရူးပိာ်မုၣ်တလၢဘၣ်အဃိနီၤ. ဘၣ်ဆၣ်ဒီးအဝဲသ့ၣ်အထံကီၢ်တဝဲန့ၣ်နီၤ စးထီၣ်လၢ 19 ဖိနံၣ်တဝဲန့ၣ်နီၤ အဝဲသ့ၣ်ကျဲးစၢးမၤလဲၤထီၣ်လဲၤထီ industrialize ဝဲဒၣ်အထံကီၢ်တဝဲနီၤ. ဒီးကျဲးစၢးဝဲဒၣ်နီၤ စးလၢ 1937 ဖဲန့ၣ် ဒီးဝဲန့ၣ် အဝဲသ့ၣ်ကျဲးစၢးဝဲဒၣ်န့ၣ်နီၤ တုၤလီၤဝဲဒၣ်လၢ 1990 ဖဲန့ၣ်န့ၣ်နီၤ တရူးကီၢ်န့ၣ် ကဲထီၣ်ဒၣ်ထံကီၢ်တဘ့ၣ်လၢဟီၣ်ခိၣ်ချၢလၢအထုးထီၣ်တၢ်ဖိတၢ်လံၤအါကတၢၢ် အါကတၢၢ်. နကွၢ်စးဒီးပှဲၤမုၢ်မဆါတနံၤညါအံၤ တၢ်ဖိတၢ်လံၤလၢပသုးလၢအမဲရကၤသ့ၣ်တဖၣ်န့ၣ် made in China, made in China, made in China လဲၤလဲၤလီၤမ့ၢ်ဧါ. အဃိသတးန့ၣ် တရူးတဝဲန့ၣ် top နီၤ လၢ manufacturing လၢအထုးထီၣ်ဒၣ်တၢ်ဖိတၢ်လံၤမ့ၢ်ဧါနီၤ. အဃိန့ၣ် Donald Trump ထီၣ်န့ၣ် အဝဲအဲၣ်ဒိးဘှီဘၣ်ဝဲဒၣ်နီၤ, အဲၣ်ဒိးဘှီဘၣ်ဝဲဒၣ် ဘၣ်ဆၣ်ဒီးတညီဘၣ်နီၤ. နကထံၣ်ဘၣ်ဝဲဒၣ်လၢပှၤပာ်ဒ့ၣ်ပာ်ကမၣ်ဝဲဒၣ် Donald Trump လီၤ. ဘၣ်ဆၣ်ဒီးအမဲရကၤတဝဲန့ၣ်နီၤ အလီၤဂာ်ဝဲဒၣ်လၢသ့ၣ်တခိၣ်လၢတၢ်အီၣ်ကလိာ်လၢအကိာ်ပူၤ. ဘၣ်မနုၤဃိလဲၣ်, Democrat ဒီး Republican န့ၣ်နီၤ ထီဘိန့ၣ် ဂုာ်လိာ်သးတၢ်စိကမီၤမ့ၢ်ဧါ. ဂုာ်လိာ်သးတၢ်စိကမီၤဒီး အါစ့ဘျီန့ၣ်နီၤ တၢ်လၢကြၢးလဲၤထီၣ်လဲၤထီန့ၣ် တလဲၤထီၣ်လဲၤထီဘၣ်, အိၣ်တ့ၢ်လၢပှၤလီၢ်ခံမ့ၢ်ဧါ. အတအိၣ်တ့ၢ်ဒံးပှၤလီၢ်ခံဘၣ်. ဘၣ်ဆၣ်ဒီးကဘှၢလီၤဝဲဒၣ်လံန့ၣ်နီၤ နကစးထီၣ်ထံၣ်ဘၣ်ဝဲဒၣ်နီၤ. ဒီးပကတဲအါထီၣ်ခဲကၢနီၤ, ပကွၢ်ဝဲဒၣ်ဘၣ်ဃးဝဲဒၣ်လၢတၢ်ဒုးလၢ တရူးဒုးဝဲဒၣ်ဒီး Japan နီၤ. လၢအဝဲန့ၣ် 1937 ဖဲန့ၣ်တဝဲန့ၣ်နီၤ July 7 သီနီၤ, အဝဲန့ၣ် Japan တဝဲန့ၣ် နုာ်လီၤဒုးဝဲဒၣ်တရူးနီၤ, invade ဝဲဒၣ်နီၤ, ဒီးမၤန့ၢ်ဝဲဒၣ်တရူးကီၢ်လၢအဝဲန့ၣ် ဘၣ်ယၤ မုၢ်ထီၣ်တက့ၢ် မုၢ်နုာ်တက့ၢ်နီၤဘၣ်. နာ်က့သ့ၣ်န့ၣ်နီၤ မၤန့ၢ်ဝဲဒၣ်နီၤ တရူးတၢ်ထံကီၢ်နီၤ အဝဲန့ၣ် ဖးလဲၢ်ညါနီၤ. ဖဲန့ၣ်န့ၣ် Japan သ့ၣ်တဖၣ်ပၢဆူၣ်ပၢစိးဝဲဒၣ်တရူးနီၤ, တရူးန့ၣ်ဒုးဆၢဝဲဒၣ်နီၤ. ဒီး Japan ဒီးတရူးဒုးလိာ်သးဝဲအံၤန့ၣ်နီၤ ပှၤသံဝဲဒၣ်ထီၣ်ဘးလၢတရူးတပၤန့ၣ်နီၤ အကကွဲၢ် 20 ညါနီၤ. စံးတၢ်န့ၣ်နီၤ တဲဒၣ်လၢ တရူးအပှၤသုးဖိသံဝဲဒၣ်န့ၣ် ကအိၣ်ဝဲဒၣ်လၢသၢကကွဲၢ်လွံၢ်ကကွဲၢ်, ဒီပုၢ်ဝဲၢ် သၢကကွဲၢ်လွံၢ်ကကွဲၢ်ညါ, တမ့ၢ် 3000 ဘၣ်, တမ့ၢ် 30,000 ဘၣ်, တမ့ၢ် 30,000 ဘၣ်, သၢကကွဲၢ်လွံၢ်ကကွဲၢ်ညါ ဆိကမိၣ်စးကွၢ်နီၤ. အဃိသတးန့ၣ်နီၤ ပဝဲသ့ၣ်တဖၣ်ပှၤကညီထံကီၢ်တအိၣ်ဒံးဘၣ်နီၤ, နမ့ၢ်ဆိကမိၣ်ဒ်န့ၣ်နီၤ ထိၣ်တတြီၤစးကွၢ်နီၤ, ထံကီၢ်သ့ၣ်တဖၣ်လၢအလဲၤထီၣ်လဲၤထီန့ၣ် ဂဲၤလိာ်ဝဲဒၣ်ဆံးအါလဲၣ်မ့ၢ်ဧါ. ပဝဲပှၤကညီသ့ၣ်တဖၣ်ဒ်အ့ၣ်လိာ်ဝးလိာ်သးဘၣ်ဖၢလီၤမ့ၢ်ဧါနီၤ. ကဲ, ဒီးတရူးထံဖိကီၢ်ဖိနီၤ တမ့ၢ်လၢသုးဖိသံဖိဘၣ်, ထံဖိကီၢ်ဖိန့ၣ် သံဝဲဒၣ်ကတုၤလၢ 15 ကကွဲၢ်ဒီးအကကွဲၢ် 20 ညါနီၤ. အဃိသတးန့ၣ်နီၤ တရူးတဝဲန့ၣ် အဝဲသ့ၣ်ဒုးဖျိးကွံာ်ဝဲဒၣ် Pacific Japan နီၤ, Japan သ့ၣ်တဖၣ်အံၤန့ၢ်ဝဲဒၣ်နီၤ. ဒီးအဝဲန့ၣ် တၢ်ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်မၤနၢၤဖးဒိၣ်တခါလီၤ. လၢတၢ်န့ၣ်အဃိန့ၣ် အဝဲသ့ၣ်မၤဝဲဒၣ် parade နီၤ, မၤဝဲဒၣ်တၢ်ပျးထီၣ်ဝဲဒၣ်နီၤ အသုးဂံၢ်ဘါ, ဒီးတၢ်သ့ၣ်နီၣ်ထီၣ်ဝဲဒၣ်မုၢ်တနံၤဝဲန့ၣ်နီၤ, လၢအဲၣ်ဒိးပာ်ဖျါထီၣ်ဝဲဒၣ်လၢနီၤ တၢ်ဂုာ်လိာ်သးတၢ်စိတၢ်ကမီၤတဝဲ ဒီးတၢ်တတီၤတုၤသိတဝဲန့ၣ် ဒုးအိၣ်ထီၣ်ဝဲဒၣ်တၢ်ဒုးတၢ်ယၤ, ဒီးတၢ်ဒုးတၢ်ယၤတဝဲန့ၣ် ပှၤကမျၢၢ်သုးဖိသံၣ်ဖိတဝဲန့ၣ် ဘၣ်ဒါလီၤအသွံၣ်အထံးအသးသမူမ့ၢ်ဧါနီၤ. လၢတၢ်န့ၣ်အဃိန့ၣ်နီၤ တၢ်မၤဝဲဒၣ်တၢ်သ့ၣ်နီၣ်လၢတၢ်ကသ့ၣ်နီၣ်ထီၣ်ဝဲဒၣ်နီၤ, ဒ်သိးထံကီၢ်တဘ့ၣ်ဒီးတဘ့ၣ်တဝဲန့ၣ် ကအိၣ်ဒီးတၢ်ပာ်လံာ်ပာ်ကဲလိာ်သးနီၤ, ဒ်သိးတၢ်ဒုးတၢ်ယၤဒ်အံၤလၢအသုးသပှီၤသုးတအိၣ်ထီၣ်လၢၤဝဲဒၣ်တဂ့ၤမ့ၢ်ဧါနီၤ. ဒီးဘၣ်ဃးဝဲဒၣ်လၢအပာ်ဖျါထီၣ်ဝဲဒၣ်အသုးမုၢ်န့ၣ် ဒီပုၢ်ဝဲၢ်နီၤ, ယသ့ၣ်ညါဝဲဒၣ် ပအိၣ်လၢအမဲရကၤဒ်န့ၣ်နီၤ ပအဲၣ်ဒိးတဲဝဲဒၣ်လၢအမဲရကၤဂ့ၤကတၢၢ်လီၤ. ဘၣ်ဆၣ်ဒီးနကွၢ်စးကွၢ်တရူးသ့ၣ်တဖၣ်န့ၣ်နီၤ အစည်းကမ်းဂ့ၤဆံးအါလဲၣ်န့ၣ်နီၤ, နကွၢ်စးကွၢ်နီၤ အပှၤသးစၢ်သ့ၣ်တဖၣ်နီၤ ပာ်ဖျါထီၣ်ဝဲဒၣ်အနီၣ်ဂံၢ်နီၤ, ပာ်ဖျါထီၣ်ဝဲဒၣ်အတၢ်ဃူတၢ်ဖိးနီၤ, ဒီးအတၢ်စုကဝဲၤသ့ၣ်တဖၣ်န့ၣ်ဧါ, ဒီပုၢ်ဝဲၢ် အတၢ်စုကဝဲၤသ့ၣ်တဖၣ်န့ၣ် made in China လဲၤလဲၤလီၤ. ဒီးပကကွၢ်စးကွၢ်နီၤ, ထိၣ်တတြီၤစးကွၢ်ခဲခဲအံၤန့ၣ်နီၤ, အမဲရကၤဒီး အဝဲန့ၣ် တရူးကီၢ်တဝဲနီၤ, အဝဲန့ၣ်ပထိၣ်တတြီၤစးကွၢ်ဒၣ် တၢ်တနီၤမ့ၢ်နီၤ. ကဲ, ကီၢ်အမဲရကၤတဝဲန့ၣ်နီၤ, မ့မ့ၢ်ဒၣ်လၢ population နီၤ, မ့မ့ၢ်ဒၣ်လၢထံဖိကီၢ်ဖိနီၣ်ဂံၢ်န့ၣ်နီၤ, ထိၣ်သတြီၤလၢဟီၣ်ခိၣ်ဒီဘ့ၣ်အပတီၢ်န့ၣ် အမဲရကၤန့ၣ်အိၣ်ဝဲဒၣ်လၢနီၣ်ဂံၢ် 3 နီၤ. စံးတၢ်န့ၣ် အမဲရကၤမ့ၢ်ဝဲဒၣ်ထံကီၢ်သၢဘ့ၣ်တဘ့ၣ်လၢထံဖိကီၢ်ဖိနီၣ်ဂံၢ်အါကတၢၢ် ဒီးတရူးန့ၣ်မ့ၢ်ဝဲဒၣ်နီၣ်ဂံၢ် 2 နီၤ, မ့ၢ်ဝဲဒၣ်ထံကီၢ်လၢ အထံဖိကီၢ်ဖိနီၣ်ဂံၢ်အါကတၢၢ်ခံဘ့ၣ်တဘ့ၣ်နီၤ. ဒီးခံခါတခါန့ၣ် ဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်, မုၢ်ကျိၤဝဲၤကွာ်န့ၣ် ကီၢ်အမဲရကၤတဝဲန့ၣ်နီၤ GDP နီၤ, စံးတၢ်န့ၣ်နီၤ အဝဲန့ၣ် per capita အဝဲန့ၣ် တၢ်ဟဲနုာ်မ့ၢ်နီၤ, တၢ်ဟဲနုာ် per capita န့ၣ်နီၤ အိၣ်ဝဲဒၣ်လၢ အါဒိၣ်န့ၢ်ဒံးတရူးနီၤ. အဃိသတးန့ၣ် ဘၣ်ဃးလၢမုၢ်ကျိၤဝဲၤကွာ်န့ၣ် ခဲခဲအံၤဒီးအမဲရကၤ top နီၤ, နီၣ်ဂံၢ် 3. ဘၣ်ဆၣ်ဒီးနဆိကမိၣ်တရူးကီၢ်အိၣ်လၢနီၣ်ဂံၢ် 10 ဧါ, no, တရူးကီၢ်အိၣ်ဝဲဒၣ်နီၣ်ဂံၢ် 2 နီၤ. အဃိသတးန့ၣ် ဟီၣ်ခိၣ်ဒီဘ့ၣ်တဝဲန့ၣ် တရူးအမုၢ်ကျိၤဝဲၤကွာ်န့ၣ် နီၣ်ဂံၢ် 2 နီၤ, အဂံၢ်ဆူၣ်ကတၢၢ်. အဃိသတးန့ၣ်နီၤ ကကၠီၣ်ဝဲဒၣ်အမဲရကၤန့ၣ် ညီညီဖိလီၤ, ညီညီဖိလီၤ မ့ၢ်ဧါနီၤ. ကဲ, ဒီးပကွၢ်ကဒီးဝဲဒၣ်လၢအဝဲန့ၣ် သုးနီၤ, military power နီၤ, သုးတၢ်စိကမီၤ, သုးတၢ်စိကမီၤဝဲအံၤန့ၣ်နီၤ, အမဲရကၤန့ၣ်မ့ၢ်ဝဲဒၣ်နီၣ်ဂံၢ် 1 နီၤ, ဒီးယဆိကမိၣ် Russia ကမ့ၢ်နီၣ်ဂံၢ် 2 သ့ၣ်သ့ၣ်နီၤ, ဒီးဖဲဖဲအံၤန့ၣ်နီၤ တရူးတဝဲန့ၣ်မ့ၢ်ဝဲဒၣ် နီၣ်ဂံၢ် 3 နီၤ. ဟီၣ်ခိၣ်ဒီဘ့ၣ်န့ၣ် တရူးကီၢ်န့ၣ်မ့ၢ်ဒၣ်ထံကီၢ်လၢ အသုးမုၢ်ဒိၣ် ဒီးသုးတၢ်စုကဝဲၤနီၤ, ဘၣ်ဃးလၢသုးဂ့ၢ်ဝီတဖၣ်အစိကမီၤဒိၣ်ကတၢၢ်သၢဘ့ၣ်တဘ့ၣ်. အဃိသတးန့ၣ် အိၣ်လၢအမဲရကၤအလီၢ်ခံတစဲးလီၤနီၤ, လီၤလၢမ့ၢ်ကျ့ၣ်ထီၣ်န့ၣ်နီၤ, မ့ၢ်ခးထီၣ်တခါန့ၣ် ကအိၣ်လၢအမဲရကၤမဲာ်ညါလီၤမ့ၢ်ဧါ. ဒီးတၢ်ဝဲန့ၣ်တမ့ၢ်ဒၣ် ယဟး ပကတဲတၢ်လဲၣ် တမ့ၢ်ဝဲဒၣ်ဒ်သိး ဟဲ ယအိၣ်ဃုာ်ဒီးတရူး ယအိၣ်ဃုာ်ဒီးအမဲရကၤ ယတဲဟးဂီၤပှၤသးတမ့ၢ်ဘၣ်. တၢ်ဝဲအံၤန့ၣ်မ့ၢ်ဝဲဒၣ် fact နီၤ, စံးတၢ်န့ၣ် တၢ်မ့ၢ်တၢ်တီနီၤ. ဒီးတရူးဝဲန့ၣ် အစိကမီၤဒိၣ်ဝဲဒၣ်နီၤ, ဒိၣ်ဝဲဒၣ်လီၤ မ့ၢ်ဘၣ်တဲန့ၣ်နီၤ. ဒီးပကွၢ်စးကွၢ်ဝဲဒၣ်လၢအဝဲန့ၣ် ထံကီၢ်နီၤ, ထံကီၢ်အစိကမီၤတဝဲန့ၣ် general မ့ၢ်နီၤ. အမဲရကၤန့ၣ် လၢဟီၣ်ခိၣ်ဒီဘ့ၣ်န့ၣ် အစိကမီၤဒိၣ်ကတၢၢ် ဘၣ်ဆၣ်ဒီးနဆိကမိၣ်တရူးအိၣ်လၢအလီၢ်ခံဧါ, ဖးယံၤညါ, တရူးအိၣ်ဝဲဒၣ်လၢနီၣ်ဂံၢ် 2. အဃိသတးန့ၣ် တရူးမ့ၢ်ခးထီၣ်ခီတခါလီၤန့ၣ် တီၤတုၤသိဒီးအမဲရကၤလံ. မ့ၢ်ခးထီၣ်ဝဲဒၣ်ခံခါန့ၣ်လၢအမဲရကၤမဲာ်ညါလံ. ဒီးတဘျီညါအံၤလၢတရူးမၤဝဲဒၣ်နီၤ တၢ်သ့ၣ်နီၣ်ထီၣ်ဝဲဒၣ် ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီ ဝံၤပှဲၤထီၣ်အနံၣ် 80 ဝဲအံၤန့ၣ် ထံကီၢ်လၢအဟဲသ့ၣ်တဖၣ်နီၤ အမဲရကၤကနိးထီၣ်, အမဲရကၤကနိးထီၣ်ဝဲဒၣ် ဘၣ်မနုၤဃိလဲၣ်. တရူးတဝဲန့ၣ်နီၤ အကွဲးမုာ်ဒၣ်ထံကီၢ်ကျါဒီးထံကီၢ်လၢအဟဲန့ၣ်နီၤ India ပာ်စ့ၢ်, ဒီး India န့ၣ်မ့ၢ်ဝဲဒၣ် democracy ထံကီၢ်တဘ့ၣ်လၢ အဒိၣ်ကတၢၢ်လၢဟီၣ်ခိၣ်ချၢ population အါကတၢၢ်မ့ၢ်ဧါ. ဘၣ်ဆၣ်ဒီး India တဝဲန့ၣ်နီၤ လဲၤမၤမူမၤသကိးဝဲဒၣ်လၢ communist ထံကီၢ်လၢအမ့ၢ်ဝဲဒၣ်တရူး. တၢ်န့ၣ်အမဲရကၤတဝဲန့ၣ်နီၤ အခံတကံၢ်ထီၣ်ဝဲဒၣ်စ့ၢ် မ့ၢ်ဧါ. နသကိးမ့ၢ်လဲၤလၢပှၤဂၤအအိၣ်န့ၣ် နခံတကံၢ်ထီၣ်ယၤနီၤ. အဃိသတးန့ၣ် အမဲရကၤတဝဲန့ၣ် အခံတကံၢ်ထီၣ်ဝဲဒၣ်နီၤ. ဒီးပကွၢ်စးကွၢ်နီၤ အဝဲန့ၣ် လၢအမဲရကၤတဝဲန့ၣ်နီၤ billionaire အိၣ်ပှဲၤဂၤလဲၣ်, ဒီးလၢတရူးကီၢ်တဝဲန့ၣ် billionaire အိၣ်ပှဲၤဂၤလဲၣ်နီၤ. တရူးကီၢ်တဝဲန့ၣ်နီၤ ပှၤလၢအဒိၣ်ကျိၣ်ဒိၣ်စ့လၢအကဲဒၣ် billionaire န့ၣ် အိၣ်ဝဲဒၣ်အဂၤ 516 ဂၤ, 516 ဂၤ, ဒီးမ့မ့ၢ်အမဲရကၤန့ၣ် အိၣ်ဝဲဒၣ် 1135 ဂၤနီၤ. အမဲရကၤအါန့ၢ်ဒီးဝးညါ. ဘၣ်ဆၣ်ဒီးနဆိကမိၣ်ဆံးသ့ဘၣ်နီၤ တၢ်လၢမုၢ်ကျိၤဝဲၤကွာ်န့ၣ်နီၤ တနံၤဃီန့ၣ် ပှၤကဲၤဒိၣ်ထီၣ်ဝဲဒၣ်လၢအ billion သ့စ့ၢ်ကီးလီၤနီၤ. ဒီးဒီပုၢ်ဝဲၢ်နီၤ နကွၢ်ဝဲဒၣ်တၢ်သ့ၣ်တဖၣ်အံၤနီၤ ဒီးနစီၤထံကွၢ်စးကွၢ်နီၤ, တရူးအတၢ်ကူၣ်ဘၣ်ကူၣ်သ့စ့ၢ်ကီးန့ၣ် အပတီၢ်တဖုၣ်ဘၣ်နီၤ. ဒီးယအဲၣ်ဒိးစံးတၢ်န့ၣ်နီၤ, ပှၤအါဒံအါဂၤဒ်တဲဒၣ် ခီဖျိလၢ Donald Trump တကျၢၤသံဘၣ်ဒ်ဒံးဘၣ်. တဘၣ်ဃးထဲ Donald Trump ဘၣ်, မ့ၢ်ဘၣ်တဲန့ၣ်နီၤ, ဘၣ်ဃးဝဲဒၣ်အမဲရကၤထံဖိကီၢ်ဖိဒီးခိၣ်နၢ်ခဲလၢာ်, နကွၢ်စးဝဲတရူးကီၢ်မၤလဲၤထီၣ်လဲၤထီသးလၢ technology နီၤ, ပှၤကၠိဖိသ့ၣ်တဖၣ်န့ၣ်နီၤ ဘၣ်တၢ်သိၣ်လိသီလိအီၤ တၢ်မၤန့ၢ်ဝဲဒၣ်လၢ စည်းကမ်းနီၤ, တၢ်သိၣ်တၢ်သီတၢ်ဘျၢဃံဃံနီၤ. ဒီး နကွၢ်စးဝဲလၢတရူး ပာ်ဖျါထီၣ်ဝဲဒၣ်သုးမုၢ်န့ၣ်, နကွၢ်စးဝဲအဝဲသ့ၣ် smart ကၢ်ဆံးအါလဲၣ်န့ၣ်နီၤ, နထံၣ်ဝဲဒၣ်ဖျါလီၤ. ဒီးတၢ်စုကဝဲၤလၢအပတီၢ်ထီသ့ၣ်တဖၣ်န့ၣ် ပာ်ဖျါလီၤဝဲဒၣ်န့ၣ်နီၤ, လၢဟီၣ်ခိၣ်ဒီဘ့ၣ်အမဲာ်ညါန့ၣ်နီၤ. ဒီပုၢ်ဝဲၢ်, နသမၢတသ့ဘၣ်. နမ့ၢ်အဲၣ်ဒိးတဲလၢအမဲရကၤဒၣ်ဝဲအစိကမီၤဒိၣ်လီၤဒၣ်လဲာ်န့ၣ် ဟီၣ်ခိၣ်ဒီဘ့ၣ်ဒၣ်လဲာ်န့ၣ် အမဲာ်ချံကျိၣ်ဘၣ်သး လၢတရူးဒၣ်ဝဲန့ၣ် လဲၤထီၣ်လဲၤထီဝဲဒၣ်ဆံးအါလဲၣ်. အဃိန့ၣ်နီၤ ဖဲအံၤန့ၣ် ပကကွၢ်ဒၣ်လၢ အမဲရကၤထံလီၢ်ကီၢ်ပူၤန့ၣ် နကွၢ်စၢ် ပှၤသူတၢ်မူၤတၢ်ဘှီနီၤ ပှၤကဲ homeless နီၤ အမဲရကၤဒၣ်ဝဲန့ၣ်နီၤ ကမၤလဲၤထီၣ်လဲၤထီအထံကီၢ်နီၤ ဒ်န့ၣ်လၢတၢ်ကူၣ်ဘၣ်ကူၣ်သ့သ့ၣ်တအိၣ်ဘၣ်နီၤ အ့ၣ်လိာ်ဝးလိာ်သးလၢဘၣ်ဃးလၢ gay ဂ့ၤ ဘၣ်ဃးလၢ lesbian ဂ့ၤ ဒီပုၢ်ဝဲၢ် တရူးကီၢ်နာ်က့သ့ၣ်န့ၣ် gay lesbian အိၣ်လီၤနီၤ တလိၣ်လၢပှၤဘၣ်မၤညါ အဂ့ၢ်အဝီတုၤဒၣ်လဲာ်လၢဘၣ် debate လိာ်သးနီၤ ဘၣ်အ့ၣ်လိာ်ဝးလိာ်သးလၢထံရူၢ်ကီၢ်သဲးအဃိမ့ၢ်ဧါ, နမ့ၢ် vote Democrat ဒီး Republican ကွၢ်တမုာ်ဘၣ်, မ့ၢ် vote Republican Democrat ကွၢ်တမုာ်ဘၣ် ခံဖုအ့ၣ်လိာ်သးမ့ၢ်ဧါနီၤ. ဒီးခိၣ်နၢ်မ့ၢ်ထီၣ်တဖုဒီးလၢ အဝဲန့ၣ် party လၢအဝဲတဖုမၤရှုံးမၤတံာ်တာ်ဝဲဒၣ် ဒ်သိးအတၢ်မၤသ့ၣ် သုတကဲထီၣ်ဒီးလၢ party အဝဲတဖုမ့ၢ်ထီၣ်ဒီးလၢတဖုမၤတံာ်တာ်မ့ၢ်နီၤ. အဃိသတးန့ၣ်နီၤ နမ့ၢ်ကွၢ်မ့ၢ်နီၤ လၢ Joe Biden ပၢတၢ်အခါဒၣ်လဲာ်န့ၣ် ပှၤတပာ်ကဲအမဲရကၤဘၣ်. Joe Biden မၤတၢ်မနုၤကဲထီၣ်လဲၣ်. လၢ Obama လဲၤလၢတရူးကီၢ်လၢခံကတၢၢ်တဘျီန့ၣ် ပှၤတဒါလီၤန့ၢ်ဒၣ်အီၤခါဖဲဒၣ်လဲာ်ဘၣ်. အဃိန့ၣ်နီၤ ယထံၣ်ဝဲဒၣ်လၢနီၤ တၢ်ဝဲအံၤန့ၣ်နီၤ တဘၣ်ဃးဝဲဒၣ် Donald Trump တဂၤဘၣ်. ဘၣ်ဃးဝဲဒၣ်အမဲရကၤအထံကီၢ်နီၤ ဒီး principle တဝဲနီၤ ဆီတလဲသးနီၤ တၢ်သိၣ်တၢ်သီတၢ်ဘျၢဃံဃံးတဝဲန့ၣ် မ့ၢ်တအိၣ်ဘၣ်န့ၣ် ပှၤဟးဂီၤလီၤ. ဒီပုၢ်ဝဲၢ် အဘူးကတၢၢ်နဟံၣ်ပူၤဃီပူၤလီၤ. နဒံၣ်နဖိသ့ၣ်တဖၣ်န့ၣ်နီၤ နမ့ၢ်တထုးထီၣ်န့ၢ်အီၤတၢ်သိၣ်တၢ်သီတၢ်ဘျၢဃံဃံး နမ့ၢ်တသိၣ်လိသီလိကၠီလိဝဲဒၣ်အီၤနီၤ ကဘၣ်အိၣ်မူဝဲဒၣ်ဃံဃံးဘၣ်န့ၣ် အသကဲပှၤဟးဂီၤလီၤမ့ၢ်ဧါ. ခဲကဲတဝဲန့ၣ် ကၠိထီၣ်လံန့ၣ် ယဖိသ့ၣ်တဖၣ်န့ၣ် ယတပျဲဂဲၤအီၤ game ဘၣ်. ယတဲအီၤဂဲၤ game လၢမုၢ်ဃုနံၤမုၢ်ဘှံးလီၤ. ဟဲက့ၤတုၤလၢကၠိန့ၣ် ယဒုးကွၢ်အီၤ phone နီၤ တပျၢ်ဖိ တနၣ်ရံၣ်ဖိထဲန့ၣ် မ့ၢ်ဝံၤန့ၣ် ယမၢအမၤ exercise နီၤ မ့ၢ်ဝံၤန့ၣ် ယမၢ practice လိသး piano guitar ဘျီန့ၣ်ဖးလံာ်နီၤ မ့ၢ်ဝံၤန့ၣ် လံာ်ထံလံာ်နိအီၣ်တၢ်နီၤ ဒီးဂဲၤလိာ်ကိၢ်လိာ်ကွဲ တကွၢ် phone ဘၣ်. အဃိန့ၣ်နီၤ တၢ်သိၣ်တၢ်သီတၢ်ဘျၢန့ၣ် ကဘၣ်ဃံးဝဲဒၣ်နီၤ လၢဟံၣ်ပူၤဃီပူၤဂ့ၤ လၢထံကီၢ်ပူၤမ့ၢ်ဂ့ၤနီၤ တၢ်သိၣ်တၢ်သီတၢ်ဘျၢမ့ၢ်တဃံး တၢ်ပာ်ကဲမ့ၢ်တအိၣ် တၢ်တူၢ်ဆါသးမ့ၢ်တအိၣ်ဘၣ်န့ၣ် တၢ်အဲၣ်လီၤဝဲဒၣ်ထံကီၢ်သးလၢအအဲၣ်ထံကီၢ်မ့ၢ်တအိၣ်ဘၣ်န့ၣ် ထံကီၢ်တဘ့ၣ်န့ၣ် ကဟးဂီၤညီညီဖိလီၤနီၤ. နကွၢ်စၢ်အမဲရကၤခဲအံၤန့ၣ် ကွၢ်ထွဲလီၤအကစၢ်ထံဖိကီၢ်ဖိစှၤဒိၣ်န့ၢ်ဒံးဝဲဒၣ်လၢ အကွၢ်ထွဲဒၣ်ပှၤထံဂုၤကီၢ်ဂၤဒံး မ့ၢ်ဧါနီၤ. အ့ၣ်လိာ်ဝးလိာ်သးလၢ ပှၤ deport ကွံာ်ပှၤလၢအဟဲနုာ်အတဖိးသဲစးသ့ၣ်တဖၣ် တရူးကီၢ်လဲၤမၤဒ်န့ၣ်န့ၣ်ဘၣ်, နဟဲနုာ်ကွၢ်လၢနကဟဲနုာ် နမိၣ်သးအိၣ်ကွၢ်လၢနကအိၣ်, နပာ်ဒ်သိးထံကီၢ်တဘ့ၣ် နပာ်ဒ်သိးတၢ်ဟးလီၤကွၢ်လၢမိၣ်သးနုာ်လီၤကွၢ်လၢမိၣ်သးဟးထီၣ် ထံကီၢ်ဖဲလဲၣ်တဘ့ၣ်လၢအလဲၤထီၣ်လဲၤထီမး နမၤသးဒ်န့ၣ်ဘၣ်နီၤ. အဝဲန့ၣ်ဟ့ၣ်ဒၣ်ဒိတခါလီၤနီၤ. အဃိန့ၣ်ဒီပုၢ်ဝဲၢ် နမ့ၢ်ကွၢ်ဝဲဒၣ်တၢ်အိၣ်သးခဲအံၤန့ၣ် တရူးဒၣ်ဝဲန့ၣ် အစိကမီၤဒိၣ်ထီၣ်ဝဲဒၣ်, ဒီးတရူးခိၣ်နၢ်ဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်အတၢ်သ့တၢ်ဘၣ်လၢ leadership ဖီၣ်လိာ်ဝဲဒၣ်သးစုန့ၣ်မ့ၢ်ဧါနီၤ, ဖီၣ်လိာ်သးစုဒီး Vladimir Putin, ဖီၣ်လိာ်သးစုဒီး Kim Jong Un နီၤ, မင်းအောင်လှိုင် ပာ်ဒ်လၢအကျါဒ်နီၤ. ဒီးယတစဲးဝဲဒၣ်တရူးထဲန့ၣ်ဘၣ်, တဘၣ်ဆိကမိၣ်လၢဟဲ ယပတြၢၤပသ့တရူးဒီး ယတစဲးတရူးန့ၣ်လၢမနုၤဃိလဲၣ်နီၤ. တရူးဒၣ်ဝဲန့ၣ်နီၤ အဝဲ နမ့ၢ်ကွၢ်လၢတၢ်ချၢဒ်န့ၣ် နတစဲးဘၣ်. နာ်က့နမ့ၢ်ကဲပှၤတရူးကီၢ်ဖိန့ၣ် နကစဲးဘၣ်. ဘၣ်မနုၤဃိလဲၣ်နီၤ, နမ့ၢ်ကဲဝဲဒၣ်ပှၤလၢတၢ်ချၢန့ၣ် တရူးန့ၣ်ဆီၣ်ထွဲဝဲဒၣ် မင်းအောင်လှိုင် မ့ၢ်ဧါနီၤ, Xi Jinping ဆီၣ်ထွဲ မင်းအောင်လှိုင် မ့ၢ်ဧါနီၤ. ဒီးအဝဲသ့ၣ်န့ၣ်နီၤ တၢ်ဒုးတၢ်ယၤလၢထံကီၢ်မ့ၢ်န့ၣ် တနုာ်လီၤခွဲးခွါဝဲဒၣ်ဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်ဟံးန့ၢ်တၢ်ခွဲးတၢ်ယာ်လၢမုၢ်ကျိၤဝဲၤကွာ်လီၤ. အဃိန့ၣ် နမ့ၢ်ကဲတရူးထံဖိကီၢ်ဖိဒီး ခိၣ်နၢ်ဒီး ပတဲတၢ်လဲၣ်, ပၢတၢ်ဖးသ့ညါမ့ၢ်နီၤ, မ့ၢ်ဧါနီၤ, ဖးသ့ညါ လီၤပတြၢၤက့နီၤ. အဃိသတးန့ၣ် ဒီပုၢ်ဝဲၢ် ကွဲးလီၤဝဲဒၣ်နတၢ်ထံၣ်နီၤ, ဘၣ်မနုၤဃိအမဲရကၤဝဲဆံးလီၤစှၤလီၤလဲၣ်နီၤ. ပှၤနီၤတဲဒၣ်လၢခီဖျိလၢတၢ်နာ်ကစၢ်ယွၤတအိၣ်လၢၤ, ဘၣ်က့ ဘၣ်က့နီၤ, ဘၣ်မနုၤဃိလဲၣ်နီၤ. ပှၤတစူၢ်တနာ်လၢကစၢ်ယွၤန့ၣ် တၢ်သကဲးပဝးဟးဂီၤမ့ၢ်ဧါနီၤ, ပှၤလူၤဖဲသးမၤဖဲသးမ့ၢ်ဧါနီၤ, ဒီးဟံၣ်ဃီသ့ၣ်တဂၢၢ်တကျၢၤဘၣ်မ့ၢ်ဧါနီၤ, ဟံၣ်ဖိဃီဖိလီၤမုၢ်လီၤဖး ဟံၣ်ဃီမ့ၢ်တဂၢၢ်ကျၢၤဘၣ်န့ၣ် ပှၤတဝၢတဂၢၢ်ကျၢၤဘၣ်. ပှၤတဝၢမ့ၢ်တဂၢၢ်ကျၢၤဘၣ်န့ၣ် နကသူၣ်ထီၣ်ဝဲဒၣ် ထံကီၢ်လၢအဂၢၢ်ကျၢၤလၢကျဲသ့ဒ်လဲၣ်မ့ၢ်ဧါနီၤ. ပှၤထံဖိကီၢ်ဖိသ့ၣ်တဖၣ်န့ၣ် သကဲးပဝးဟးဂီၤမ့ၢ်ဧါနီၤ, တၢ်မူၤတၢ်ဘှီးသ့ၣ်တဖၣ်ဒိၣ်စိ, တၢ်သကဲးပဝးဟးဂီၤသ့ၣ်တဖၣ်ဒိၣ်စိမ့ၢ်ဧါနီၤ, တၢ်သူၣ်ဟ့သးဟ့လိာ်သးလၢ Republican Democrat အဘၢၣ်စၢၤသ့ၣ်တဖၣ်မ့ၢ်ဧါနီၤ, တၢ်သဘံၣ်သဘုၣ်နီၤ, ဘၣ်ဃးဝဲဒၣ်လၢတၢ်ထံၣ်တလီၤပလိာ်နီၤ, ဘၣ်ဃးဝဲဒၣ်လၢပှၤလၢဟဲနုာ်လီၤလၢ ဖိးသဲစးမ့ၢ်ဂ့ၤနီၤ, တၢ်ဂ့ၢ်အိၣ်ဝဲဒၣ်အါမးမ့ၢ်နီၤ, မ့ၢ်ဘၣ်တဲန့ၣ်နီၤ. အဃိသတးန့ၣ် အမဲရကၤမ့ၢ်စဲးလဲၤဒ်ယံာ်ယံာ်ဒ်ဒီပုၢ်ဝဲၢ်, တချုးဒ်ပဝဲသ့ၣ်တဖၣ်ပသံဘၣ်ဒီး ပကထံၣ်ဘၣ်ဝဲဒၣ်လၢ သရူးအိၣ်ဝဲဒၣ်လၢအမဲရကၤမဲာ်ညါသ့သ့. အဃိန့ၣ် ခီဖျိလၢပအိၣ်အမဲရကၤဖိအဃိနီၤ, ပမ့ၢ်အဲၣ်ဒိးတဲဂ့ၤ ပမ့ၢ်အဲၣ်ဒိးပတြၢၤလီၤအမဲရကၤဒၣ်လဲာ်န့ၣ် fact နီၤ, စံးတၢ်န့ၣ်နီၤ, တၢ်မ့ၢ်တၢ်တီပာ်ဖျါထီၣ်သး, သရူးတဝဲန့ၣ် rank က့ၤဝဲဒၣ်လၢဟီၣ်ခိၣ်ဒီဘ့ၣ်အပတီၢ်န့ၣ်နီၤ, တအိၣ်တ့ၢ်လၢအမဲရကၤအလီၢ်ခံဖးယံၤဘၣ်, အိၣ်တ့ၢ်ဒၣ်လၢအမဲရကၤချၢဃံတစဲးလီၤ မ့ၢ်ဘၣ်တဲန့ၣ်မ့ၢ်ဧါ. ကဲ အဝဲအံၤန့ၣ်မ့ၢ်ဒၣ်တနံၤညါအံၤ ယ analyze ဝဲဒၣ်နီၤ, စံးတၢ်န့ၣ် ယ အဝဲန့ၣ် ပဲာ်ထံနီၤဖးပျးဝဲဒၣ်သုမ့ၢ်နီၤ, တၢ်အိၣ်သးသ့ၣ်တဖၣ်အံၤနီၤ, အဃိန့ၣ် သုတၢ်ထံၣ်အိၣ်ဒ်လဲၣ်ကွဲးလီၤဝဲဒၣ်နီၤ, ဒီးနမ့ၢ်တ subscribe ဘၣ်ဒံး channel ဝံသးစူၤ subscribe ဘၣ်တက့ၢ်, ဒီး share စ့ၢ်ကီးဒၣ် video ဝဲအံၤ, နၤလၢအဂ့ၤနီၤ, ထံၣ်လိာ်သးလၢခဲမုၢ်ဆ့ၣ်, bye bye.